ဂီၤနံၤနၤလၢအဂ့ၤ ဒီပုၢ်ဝဲၢ်တံၤသကိးဖိကိးဂၤဒဲး, အခါအံၤန့ၣ် ယအဲၣ်ဒိးဟဲဒုးသ့ၣ်ညါနသုဒီး effect တဖျၢၣ်မ့ၢ်နီၤ. Effect တဖျၢၣ်အံၤန့ၣ် ကဲဝဲဒၣ် box, box အမျိုးအစားယၤဒီးနီၤ, ကဲဝဲဒၣ် box, အကဲဝဲဒၣ် distortion overdrive မ့ၢ်နီၤ. အကဲဝဲဒၣ် distortion က့ overdrive ယမ့ၢ်နီၤ. လီၤဒ်န့ၣ် ယအဲၣ်ဒိးတဲဘၣ်ဃးလၢ distortion overdrive effect အံၤန့ၣ်နီၤ, ပှၤသူအီၤလၢမနုၤဒုအဂီၢ်လဲၣ်. ဒီပုၢ်ဝဲၢ်တနီၤဒုကသ့ၣ်ညါလံ တနီၤဒုတသ့ၣ်ညါဒံးဘၣ်နီၤ. အဃိသတးန့ၣ် ယအဲၣ်ဒိးတဲပၠး ရှဲပၠးနသုတစဲးဖိမ့ၢ်နီၤ အံၤနီၤ. အဝဲ overdrive က့ distortion ယမ့ၢ်နီၤ. Effect distortion တဖျၢၣ်ဂ့ၤတဖျၢၣ်ဂ့ၤန့ၣ် အါတက့ၢ်ပှၤသူဝဲဒၣ်လၢ ပှၤဒ့ list မ့ၢ်နီၤ. ပှၤမ့ၢ် solo တၢ်ဒ့ပှၤဒ့ list န့ၣ် နမ့ၢ်သူလၢ distortion န့ၣ် မၤသးနဒ့ဘၣ်နစုန့ၣ် အ smooth ဒိၣ်မ့ၢ်နီၤ. မ့ၢ်ဘျီဒုန့ၣ် နဒ့တၢ်နၤအံၤသ့ၣ်န့ၣ် နစုဒီးကမၤစၢၤဝဲဒၣ်ဘျီဒုန့ၣ် နဒ့တၢ်ကဘျ့ဒိၣ်ထီၣ်တစဲးဖိမ့ၢ်နီၤ. မ့မ့ၢ်လၢညါခါ overdrive ဟီဒုန့ၣ် ပကတဲယၤလဲၣ် အဝဲအတဲဖး အကလုၢ်လၢအသီၣ်သဲဖးသ့ၣ်တဖၣ်န့ၣ် စှၤမ့ၢ်ဒံး distortion န့ၣ်မ့ၢ်နီၤ. Overdrive န့ၣ် ပှၤသူဝဲဒၣ် ပှၤသူအီၤလၢပှၤ boost တၢ်ကလုၢ်သ့ၣ်မ့ၢ် ခီပညီန့ၣ် ပှၤမၤကဖိထီၣ်တၢ်ကလုၢ်သ့ၣ်မ့ၢ်နီၤ. ပှၤပာ်ဝဲဒၣ်လၢ effect appender အမဲာ်ညါကတၢၢ်သ့ၣ်သ့မ့ၢ်နီၤ တၢ်လၢ overdrive န့ၣ်. မ့မ့ၢ်ခဲအံၤဒုန့ၣ် distortion ဟီဒုန့ၣ် ဖဲပဒ့ solo ပဒ့ list အဆၢကတီၢ်န့ၣ် အါတက့ၢ် ယထံၣ်ပှၤသူဝဲဒၣ်မ့ၢ်နီၤ. ယၤနၤအံၤသ့ၣ်န့ၣ် ယမ့ၢ်ဒ့ list ယမ့ၢ် solo ဒ့ solo အဆၢကတီၢ်န့ၣ်မ့ၢ်နီၤ ယသူဝဲဒၣ် distortion overdrive န့ၣ်လီၤ. ခီပညီန့ၣ် တၢ်တခါအံၤန့ၣ် အဝဲသူဝဲဒၣ် ဆွံလီၤပာ်ဝဲဒၣ်ခံမျိုးညါမ့ၢ်နီၤ. မ့မ့ၢ်အပီၣ်ထီၣ်လၢညါခါန့ၣ်နီၤ အဝဲပီၣ်ထီၣ်ဝဲဒၣ် မ့မ့ၢ် overdrive န့ၣ် overdrive, မ့မ့ၢ် distortion န့ၣ် distortion လီၤမ့ၢ်နီၤ. ဘၣ်ဆၣ်သနာ်က့အခါအံၤန့ၣ် အဝဲတွဲဝဲဒၣ်ခဲလၢာ်မ့ၢ်နီၤ. အဒိ တၢ်တဖျၢၣ်အံၤန့ၣ် တၢ်တဖျၢၣ်အံၤန့ၣ် နမ့ၢ်ဝံၤအီၤ နမ့ၢ်ဝံၤအီၤလၢကတၢၢ်န့ၣ်န့ၣ် အဝဲကကဲထီၣ်လၢ အဝဲကွဲးလီၤဝဲဒၣ် distortion မ့ၢ်နီၤ ကကဲထီၣ် distortion. နမ့ၢ်ဝံၤဖဲအခၢၣ်သးအံၤဟီဒုန့ၣ် မဲာ်ညါလိၤလိၤအံၤဟီဒုန့ၣ် ကကဲဝဲဒၣ် distortion ဒီး overdrive ပာ်ဖှိၣ်သးခံခါယၤဒီးနီၤ. နမ့ၢ်ဝံၤကဒါလၢအံၤကတၢၢ်တကပၤဟီဒုန့ၣ် ကကဲဝဲဒၣ် overdrive အကလုၢ်ယၤဒီး ခီပညီန့ၣ် effect တခါအံၤန့ၣ် ခံ two in one ယၤဒီးနီၤ ခံခါတခါပာ်ဖှိၣ်ယၤဒီး အဃိသတးန့ၣ် ပမ့ၢ်ပှ့ၤဝဲဒၣ် effect တဖျၢၣ်အံၤဟီဒုန့ၣ်နီၤ ပကန့ၢ်ဝဲဒၣ် ပတလိၣ်ပှ့ၤ overdrive လၢၤဘၣ်မ့ၢ်နီၤ. အဝဲ ပတလိၣ်ပှ့ၤ distortion လၢၤက့ဘၣ် ခီပညီန့ၣ် ခံဖျၢၣ်တဖျၢၣ်ပာ်ဖှိၣ်မ့ၢ်နီၤ. ဘၣ်ဆၣ်သနာ်က့ ပှၤတနီၤနီၤန့ၣ် အစဲးဝဲဒၣ်လၢ တဖျၢၣ်တဖျၢၣ်လီၤဆီလီၤမ့ၢ်နီၤ. မ့မ့ၢ် overdrive ဒီး overdrive, မ့မ့ၢ် distortion န့ၣ် distortion လီၤမ့ၢ် တဂၤဒီးတဂၤ တၢ်စဲးတဒ်သိးဘၣ်မ့ၢ်နီၤ. အဃိသတးန့ၣ် distortion effect န့ၣ် အဂ့ၤလၢမနုၤဒ်လဲၣ်န့ၣ် ယအဲၣ်ဒိးလၢ ဒီပုၢ်ဝဲၢ်ကနၢ်ပၢၢ်အီၤရှဲရှဲအဃိသတးဒီး ယဟဲတဲပၠးဘၣ်သုန့ၣ်လီၤ. တၢ်လၢ distortion effect န့ၣ် အါတက့ၢ်ပှၤဒ့ဝဲဒၣ် lead solo သ့ၣ်မ့ၢ်နီၤ. နဒ့ power chord သ့ၣ်န့ၣ် power chord နၤအံၤသ့ၣ်န့ၣ် တမ့ၢ် power chord လၢ modern rock ဆူၣ်ဆူၣ်ဘၣ်မ့ၢ်နီၤ. ကကဲဝဲဒၣ် power chord ဖဲတဲဖးထီၣ်ဖဲ ပကတဲဒ်လဲၣ် တၢ်သးဝံၣ်အကပၢၤကျါသ့ၣ်မနုၤသ့ၣ်န့ၣ် ပသူအီၤသ့လီၤမ့ၢ်နီၤ. အဂ့ၤကတၢၢ်ဟီဒုန့ၣ် ယဲယစဲးလၢယကစၢ်တဂၤမ့ၢ်နီၤ ယပျၢဘၣ်န့ၣ် distortion န့ၣ် အဂ့ၤကတၢၢ်လၢယဒ့ list လီၤမ့ၢ်နီၤ. ယဒ့န့ၢ်ပှၤတၢ်သးဝံၣ်တယုၢ်ဂ့ၤတယုၢ်ဂ့ၤန့ၣ် ယသူဝဲဒၣ် distortion န့ၣ်လီၤ. အဒိဒီပုၢ်ဝဲၢ်တနီၤန့ၣ် ကပှ့ၤဝဲဒၣ်လၢ multi effect မ့ၢ်နီၤ. Multi effect န့ၣ် ခီပညီန့ၣ် နပှ့ၤတဖျၢၣ်လီၤဒုန့ၣ် ပၣ်ဒီဒူၣ်န့ၣ်ဧါ ကၠိဆၢကတီၢ်ခါအံၤန့ၣ်မ့ၢ်နီၤ. တၢ်လၢ multi effect န့ၣ် တၢ်တခါန့ၣ်ဟီဒုန့ၣ် ယဆိကမိၣ်ဒီပုၢ်ဝဲၢ်သ့ၣ်အခါအံၤန့ၣ် နသုကသူဝဲဒၣ်အါမ့ၢ်နီၤ. ပှၤလၢစးထီၣ်ဒ့တၢ်သီသီသ့ၣ်တဖၣ်န့ၣ်မ့ၢ်နီၤ, ပှၤလၢစးထီၣ်ဃုပှ့ၤဝဲဒၣ် effect သီသီသ့ၣ်တဖၣ်န့ၣ် နသုမ့ၢ်သူဆိလၢ multi effect မ့ၢ်နီၤ, အဝဲန့ၣ်ဂ့ၤဒိၣ်လၢနသုဂီၢ်မ့ၢ်နီၤ. ခီပညီနပှ့ၤတဖျၢၣ်ဘျီဒုန့ၣ် လၢအကိာ်ပူၤန့ၣ် ပၣ်ဒီး delay ဧါ chorus ဧါ မ့ၢ် tremolo ဧါ မ့ၢ် pulse အကလုၢ်ဧါမ့ၢ်နီၤ, အဝဲန့ၣ် effect သ့ၣ်ပၣ်လၢကၠီန့ၣ်ဧါ, effect, multi effect သ့ၣ်တဖၣ်န့ၣ်မ့ၢ်နီၤ, နသုမ့ၢ်စးထီၣ်သူဆိအီၤလၢတၢ်သ့ၣ်တဖၣ်န့ၣ်ဂ့ၤဒိၣ်မး. မ့ၢ်ဝံၤမးဒီး နသုမ့ၢ်နၢ်ပၢၢ်ထီၣ် တၢ်ကလုၢ်ဝဲအံၤမနုၤဒုကလုၢ်လဲၣ်, တၢ်ကလုၢ်ဝဲအံၤမနုၤဒုကလုၢ်လဲၣ်န့ၣ် original ကလုၢ်န့ၣ်မ့ၢ်မနုၤဒုလဲၣ်န့ၣ် လၢခံမးဒီးနသုကသ့ၣ်ညါထီၣ်, နသုကသ့ၣ်ညါဘၣ်အါထီၣ်. လၢညါခါန့ၣ်ယတကျၢၤယဘၣ်မ့ၢ်နီၤ, ယဒ့ list မုာ်န့ၣ် မ့ၢ်မနုၤဒုကလုၢ်လဲၣ်မ့ၢ်နီၤ, တုၤလၢလၢခံမးဒီး ဒ်ယံာ်ဒီးဒ်ယံာ်ဒီးဘျီဒုဒီး ပသူဒ်အါထီၣ်အါထီၣ်ဘျီ ပသ့ၣ်ညါဘၣ်ဂ့ၤမ့ၢ်နီၤ. အါတက့ၢ်န့ၣ် ပှၤဒ့ list မုာ်န့ၣ် ကဲဒၣ် distortion မ့ၢ်နီၤ. ဘျီ overdrive နာ်က့သ့ၣ်န့ၣ် နဒ့မုာ်ယ့ၣ် ဘၣ်ဆၣ်နာ်က့န့ၣ် overdrive အီၤဒုန့ၣ် ကကဖိတစဲးဖိကလုၢ်န့ၣ်မ့ၢ်နီၤ, အဖဲးအသဲဖးကလုၢ်သ့ၣ်န့ၣ် ကစှၤမ့ၢ်ဒံး distortion ဒံးယါဒီးနီၤ. အဃိသတးန့ၣ်နီၤ အခါယတဲဒီးလဲၤလၢ FM တံၤသ့ၣ်အိၣ်တကပၤလံ. အဃိသတးန့ၣ် ယအဲၣ်ဒိးဟဲတဲလၢ နီၢ်ကီၢ်ဟီဒုန့ၣ် ယအဲၣ်ဒိးတဲပၠးဝဲဒၣ်ဒီပုၢ်ဝဲၢ်တံၤသကိးဖိသ့ၣ်တဖၣ်မ့ၢ်နီၤ, တၢ်လၢ distortion န့ၣ် ပဒ့ list မ့ၢ်နီၤ, အါတက့ၢ်ပှၤသူဝဲဒၣ်လၢ list အဂီၢ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်တံၤသကိးဖိသ့ၣ်တနီၤဒုကသ့ၣ်ညါလီၤမ့ၢ်နီၤ. အဝဲအံၤန့ၣ် နမ့ၢ်ဒ့ဘၣ်ဒီး တတိၢ်တတိၢ်လီၤဆီဒ်အံၤန့ၣ်မ့ၢ်နီၤ, အဝဲန့ၣ် နကသ့ၣ်ညါဘၣ် အဝံၣ်အဆၢန့ၣ် လီၤဆီတထံၣ်ဃီလီၤ. ခီပညီန့ၣ် multi effect လၢအဟဲ ဒီတဖျၢၣ်လၢပၢ်လၢာ်ကၠီဒူၣ်န့ၣ်န့ၣ် နဒ့ဒု OK မ့ၢ် ပၢ်ဒီဒူၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်တခါအံၤတတိၢ်တတိၢ်န့ၣ် အဝံၣ်အဆၢသ့ၣ် အလွဲၢ်သ့ၣ် အခါလၢာ်သ့ၣ်န့ၣ် အလီၤဆီဖးဒိၣ်ညါ. ဘၣ်မနုၤဃိလဲၣ် original အကလုၢ်ဒီး အဝဲပှၤ copy န့ၢ်က့ၤလီၤ ပှၤဆွံလီၤက့ၤလၢ ပှၤပာ်ဖှိၣ်ဝဲဒၣ်လၢတဖျၢၣ်ဃီန့ၣ် အကွၢ်လီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်တံၤသကိးဖိသ့ၣ် လၢနသု ပကတဲဒ်လဲၣ်ဃု အဲၣ်ဒိးသ့ၣ်ညါဘၣ်သး effect တဖျၢၣ်အံၤန့ၣ် အမူဒါမနုၤဒ်လဲၣ်, effect တဖျၢၣ်အံၤန့ၣ် မၤတၢ်မၤဒ်လဲၣ် ပသူအီၤဒ်လဲၣ်န့ၣ် ဆိကမိၣ်လၢ နသုကသ့ၣ်ညါလံန့ၣ်လီၤ. တၢ်န့ၣ် တၢ်ဂီၤမူတယုၢ်အံၤန့ၣ် မ့ၢ်ကဲဘျုးကဲဖှိၣ်လၢ ဒီပုၢ်ဝဲၢ်တံၤသကိးဖိသ့ၣ်တဖၣ်အဂီၢ်ဟီဒုဒီး ဟ့ၣ်ဂံၢ်ဟ့ၣ်ဘါယၤ လၢ subscribe သ့ၣ် like သ့ၣ် comment သ့ၣ်သ့လီၤမ့ၢ်နီၤ. ဒီးခါဆူမဲာ်ညါန့ၣ် ယကတဲပၠးအါထီၣ်ဘၣ်ဃးလၢ effect အဂ့ၢ်အကျိၤမ့ၢ်နီၤ, ဖဲယနၢ်ပၢၢ်သမျး ဖဲယသ့သမျးန့ၣ်မ့ၢ်နီၤ. OK အခါအံၤဟီဒုန့ၣ် တၢ်ကလုၢ်ဒု ယတဒ့ပၠးဒံးဘၣ်, ယကဒ့ပၠးလၢခံတဂီၢ်မ့ၢ်နီၤ, distortion ကလုၢ်န့ၣ် အခါအံၤဟီဒု တၢ်ဂီၤမူတယုၢ်အံၤထီတစဲးဖိလံအဃိသတးန့ၣ်နီၤ. ကဲနီၤ တၢ်ဘျုးတၢ်ဖှိၣ်ကိးဒံကိးဂၤဒဲးလၢသု ဟ့ၣ်ဂံၢ်ဟ့ၣ်ဘါဒီးနုာ်လီၤကွၢ်ယတၢ်ဂီၤမူန့ၣ်လီၤ. မၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးဒီး ပကထံၣ်လိာ်သးလၢ ကီၢ်သူလ့ၤကိးဂၤဒဲး, See you in ကီၢ်သူလ့ၤ, စးထီၣ်ဆိၣ်ဂ့ၤနသုကိးဒံကိးဂၤဒဲး.